ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ, ယပှၤကလုာ်လၢတၢ်အဲၣ်ခဲလၢာ် သုကပှဲၤဂံၢ်ပှဲၤဘါ အိၣ်ဆူၣ်အိၣ်ချ့ ဘၣ်မုာ်သးဖှံ ဃူလိာ်ဖိးလိာ် လဲၤထီၣ်လဲၤထီ, ဒီးအီၣ်ကုၢ်အီပှဲၤန့ၣ် မ့ၢ်ယတၢ်သးအိၣ်ဆၢဂ့ၤဆၢဝါ ဘၣ်ယပှၤကလုာ်ကညီဖိလၢအိၣ်လၢတၢ်လီၢ်သကုၤဆးဒး လၢသးဒီဖျၢၣ်န့ၣ်လီၤ. ဒီးတဟါအံၤ တံသုးက့ယဲၢ်လဲၤမၤတၢ်ဟဲက့ၤလံ, ဒီးမၤတၢ်ဟဲက့ၤဒီး အဲၣ်ဒိးတဲဘၣ်ဃး တၢ်ဂ့ၢ်တၢ်ကျိၤတကဲလၢတၢ်နၢ်ဟူအဖီခိၣ်, အဃိသတးန့ၣ်ဒီး တချုးလၢတဲဒံးဘၣ်န့ၣ်ဒီး အဲၣ်ဒိးတဲကွဲမုာ်ဘၣ်ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ဟဲကနၣ်, ဒီး ပဲာ်ထံနီၤဖးသကိး, မ့ၢ်ကြၢးဟံးန့ၢ်ဒီးဟံးန့ၢ်, မ့ၢ်ကြၢးတၢၢ်ကွံာ်ဒီးတၢၢ်ကွံာ်န့ၣ်လီၤ. တၢ်လၢယအဲၣ်ဒိးတဲခဲအံၤန့ၣ် ဘၣ်ဃးသုးက့လွံၢ်အတၢ်ဂ့ၢ်ဒီး KTLA ကီၢ်သူလ့ၤသုးမုၢ်ဒိၣ် အဃိသတးန့ၣ်ဒီး ပဒိးန့ၢ်ဘၣ်တၢ်အိၣ်သးလၢ သဝီဖိတဂၤတဲကဲပှၤ, ဘၣ်ဃးလၢသုးက့လွံၢ်န့ၣ်ခဲအံၤန့ၣ်ဒီး မၤကီမၤခဲဝဲဒၣ် KTLA သ့ၣ်တဖၣ်, ဒီး ဖဲအတၢ်အိၣ်တၢ်ဆိးတၢ်လီၢ်တၢ်ကျဲန့ၣ် အသဲးကျိးမီၤကျိး တၢ်မ့ၢ်ကျိးမ့ၢ်ကျိး ဟးဆဲးလီၤမ့ၣ်ပိၢ်တကုာ်ဖး, န့ၣ်ဘျီဒီးပှၤလၢအကဲ KTLA အသုးကျါန့ၣ် အဝဲလူၤဖီၣ်က့ၤဝဲလၢအမိၢ်ပၢ်, မ့ၢ်မၤဝဲလၢအဖိဖီၣ်လၢအပၢ်, မ့ၢ်မၤလၢအပၢ်ဖီၣ်လၢအဖိ, ဒီးမၤကီမၤခဲက့ၤဝဲဒ်န့ၣ်, ဒီးတကးဒံးဘၣ်မဲာ်ညါ လၢသဝီဖိမၤအီၣ်မၤအီ လဲၤက့ၤဖံးမၤလီၢ်န့ၣ် ဆဲးလီၤမ့ၣ်ပိၢ် ဒီးတၢ်ဂ့ၢ်တၢ်ကီလီၤ. ကညီဖိ ပဆၢမုၢ်လၢ်ကီးလၢကညီဖိအံၤကဃူလိာ်ဖိးလိာ်ဝဲဒၣ်, သုအဲၣ်ကျိၣ်အဲၣ်စ့ယါတုၤဒၣ်လဲာ်လၢသုကဘၣ်မၤသံမၤဝီလိာ်သး, ကူၣ်အၢကူၣ်သီလိာ်သးကန့ၣ်န့ၣ် သုဆိကမိၣ်ကလဲၣ်နီၤ. ပက့ၤကွၢ်က့ၤဖဲ ထံကီၢ်လၢပဟဲအိၣ်ပူၤလၢ ခဲအံၤန့ၣ်ဒီး ပမ့ၢ်က့ၤကွၢ်ထံကီၢ်လဲၤလံန့ၣ် လီၢ်ကီလဲၤဒံး, လဲၤထီၣ်လဲၤထီန့ၣ် လီၢ်ကီလဲၤထီၣ်လဲၤထီဒံး, ဖိလံၤအါန့ၣ် အဲၣ်ဒိးဖိလံၤအါဒံး, ဆိကမိၣ်ကီမး, ပကဲဒၣ်ပှၤကညီ ပလီၤဂာ်လၢ ထိၣ်ဖိဃဲဆီဖိဃဲလီၤဒီး လီၤဂာ်လၢပမိၢ်တအိၣ်ပၢ်တအိၣ် ဂာ်လၢပခိၣ်ပနၢ်တအိၣ် ပှၤဂာ်လၢ ပသုးမုၢ်သံၣ်ဘိတအိၣ်ဒီး ဟးလီၤမုၢ်ပြံပြါတလံဒီး ဒီးကိးတဖၣ်တဘၢဘၢညါဘျီ ခိၣ်နၢ်တနီၤဒီး ကြၢးဆိကမိၣ်ကီမး, သုကဘၣ်အီၣ်လိာ်အီလိာ်သးသးလၢကျိၣ်ဖိစ့ဖိခီဖျိလၢသုဒုၣ်ဒါ မၤသုကန့ၣ်ဒီး သုကအီၣ်လိာ်အီလိာ်လီၤသုသးကလီၤန့ၣ် တဆိကမိၣ်သကိးအဂီၢ်, နံၣ်သီလါသီဟဲတုၤဂီၤလံဒီး အိၣ်မူဂီၤလၢသီဃူလိာ်ဖိးလိာ်ဂီၤသးမး ပျၢ်လိာ်ကီသးတၢ်ကမၣ်မး. အဝဲန့ၣ်ဘၣ်ဃးလၢ KTLA ဒီးသုးက့လွံၢ်အတၢ်သဘံၣ်သဘုၣ်ခါအံၤန့ၣ်, သုးက့လွံၢ်အတၢ်ဖံးတၢ်မၤန့ၣ် ယဃုသ့ၣ်ညါဒီး ပှၤတဲကယၤတမ့ၢ်တၢ်နီတမံၤဘၣ်, မ့ၢ်ဒၣ်ခိၣ်နၢ်တနီၤတၢ်မၤအီၣ်မုၢ်ကျိၤဝဲၤကွာ်ဖဲန့ၣ်, မၤသကိးတၢ်ဒီး ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်လီၤ. ဒီးလီၤဆီဒၣ်တၢ်ပ ဖုသရိာ်မဲခိၣ်ကျၢၢ်တၢလၢအမ့ၢ်ဝဲသုးခိၣ်ဘိၣ်ယီၤနံၤန့ၣ် အလဲၤဆှၢဃီၤဘဲၣ်ဖိအကီၢ်ဘဲၣ်ဖိအမ့ၢ် ကါကွၢ်ထးကါထဲးတၢ် 13 ခိၣ်, ဒီးတၢ်ပၢၢ်ဆၢဒီးကါအိၣ်ရၤဒိၣ်လဲၣ် ကါထဲးတၢ်ကွၢ်တၢ်ရၤဒိၣ်လဲၣ်, ထံဖိကီၢ်ဖိ တၢ်တကူတလၢသုးမုၢ်သံၣ်ဘိ တၢ်တကူတလၢဘူးကတၢၢ်လၢဒဲကဝီၤ တၢ်လုၢ်ပသံ တၢ်ကွၢ်ထွဲန့ၢ်ပသံ ပပှၤကလုာ်ဒဲကဝီၤနံၣ်ပှဲၤန့ၣ်လါပှဲၤန့ၣ်ဒီး ပပှၤကလုာ် ထံဂၤကီၢ်ဂၤပျၢ်က့ၤအစုဘျီဒီး ထံဖိကီၢ်ဖိကိးတဖၣ်ထီၣ်ကလီဘျီ, ပကဲမိၢ်ကဲပၢ်ပမဲာ်ဆှးမ့ၢ်သ့ဒ်ဒီး ဆိကမိၣ်ကြၢးမဲာ်ဆှးကီလံမးတၢ်အံၤ, မ့ၢ်မဲာ်ဆှးတသ့ဒ်အံၤဒ်လဲၣ်ခီလဲၣ်, ပှၤအဲၣ်ပှၤပှၤလုၢ်န့ၢ်ပဖိပလံၤ အနံၣ်ပှဲၤန့ၣ်လါပှဲၤန့ၣ်လံ ကြၢးလၢပကတဲာ်ကတီၤသးဒီး ပတကတဲာ်ကတီၤသး ပနီၣ်လီၤလၢတဂၤလၢဝၤလၢဟဲဖၢ တဂၤလၢဝၤလၢဟဲဖၢလီၤဒီး ထံဖိကီၢ်ဖိဆၢတနၤန့ၣ် ထးခိၣ်တဲမၤလၢကလုာ်ဂီၢ် မၤမၤလၢကစၢ်ဂီၢ်ဒီး တၢ်သးမၤဂ့ၤကလဲၣ် ကညီဖိသ့ၣ်ဧၢ ဘၣ်ကီလံမး ဆၢန့ၣ် ပဃ့ကညးဘၣ်ကီသု sorry ပဃ့ကညးဘၣ်ကီသုတပှၢ်ပှၢ်ဘၣ်လံ, ဃူလိာ်ဖိးလိာ်က့ၤသးလၢအဆိအချ့မး ကညီဖိသ့ၣ် ဒီးပမ့ၢ်က့ၤကွၢ်ဒ်သိး အန့ၣ်ဂၤ အဲၣ်နၤမတၤသ့ၣ်တဖၣ်န့ၣ် တၢ်တခဲလၢာ်ခဲဆ့န့ၣ် မ့ၢ်ဒၣ်တၢ်တခါလၢ အအဲၣ်ဒိးမၤလီၤမၢ်ဝဲ KTLA သုးမုၢ်ဒိၣ်တဖုန့ၣ်လၢကမၤဝဲတုၤအပျိာ်ဒီး KTLA ဖုနာ်က့ဒီး ပမ့ၢ်ကနၣ်လၢကနၣ် ကွၢ်လၢမဲာ်ဟီဒီး အိၣ်ဒီးခံကထၢထၢသၢကထၢထၢ အိၣ်ခံဖုဖုသၢဖုဖု အဃိသတးန့ၣ်ဒီး လီၤဂာ်ဒ် တသ့ၣ်ညါအမူဒါ တသ့ၣ်ညါအတၢ်ဖံးတၢ်မၤ တသ့ၣ်ညါ တၢ်မုၢ်လၢ်ကွၢ်စိဘၣ်. ပှၤလီၤဂာ်ဒ်သိး ပှၤတဲလဲၤဒီးလဲၤ ပှၤတဲဟဲက့ၤဒီးဟဲက့ၤ အီၣ်မ့ၢ်တအိၣ်လၢ မ့ၢ်ဘၣ်တၢ်ကီတၢ်ခဲလီၤ ဘၣ်သးဘီကဒံဘီကဒါ စံၣ်ထီၣ်စံၣ်လီၤ နူယီၤနၢ်ယီၤ မၤကန့ၣ်ဒုးတညီဘၣ်. KTLA နာ်က့ ပနၢ်ဟူန့ၣ် သုးက့လွံၢ်န့ၣ် အိၣ်တဖုခံဖုယံၤ, မၤသကိးဒီးကရၢမိၢ်ပှၢ်အိၣ်ဒံး, ဒီးမၤသကိးဒီးကရၢမိၢ်ပှၢ် ကရၢမိၢ်ပှၢ်မ့မ့ၢ်ပှၤလၢအတီဒီး အထံအကီၢ်ဒ်န့ၣ် ပမိၢ်ပပၢ်ဒ်ပဘၣ်ကွၢ်ထီၣ်မ့ၢ်ဟါ, မ့ၢ်လူၤမ့ၢ်ဘျၢဒ်သိး ပပှၤကလုာ်အတၢ် မိၣ်န့ၢ်သးလီဒ်ဒီး ပဘၣ်ကွၢ်တကွၢ်တသ့ဒၣ် တၢ်နဟးကိးပှၤမိၢ်တမ့ၢ် ပှၤမိၢ်ကဟုဃာ်ယၤဃာ်နၤဒီကၠိဒီဃာ်တမ့ၢ်, မ်တၢ်ခဲလၢာ်န့ၣ် မိၢ်ပၢ်နာ်က့ဒီး ဒ်ပမိၢ်ပၢ်ဖံဖုဒါလီၤတ့ၢ်ကျဲဒီး မၤသကိးလဲၤသကိးဒီးကလဲၤသကိး မၤသကိးကီးလၢတၢ်မ့ၢ်တၢ်တီကျဲလၢပပှၤဒီကလုာ်တၢ်မိၣ်န့ၢ်သးလီမး တၢ်လၢပအဲၣ်ဒိးတဲန့ၣ်, အဝဲန့ၣ်ဒီးဘၣ်ဃးသုးက့လွံၢ်တၢ်ဂ့ၢ်န့ၣ်, အဃိသတးန့ၣ် မၤဝဲဒၣ်ထံခံန့ၣ် အကိးလၢမ့ၢ်ဝၤကျါ မုၢ်နုာ်ကျါဝဲဒီး ပှၤတဲပျဲယၤ တမ့ၢ်ယကွဲးနီၣ်ကွဲးဃါဘၣ်ဒီး အိၣ်လီၤယတဲယၤန့ၣ်ဒီး အကစၢ်မ့ၢ်နၢ်ဟူဝဲ ပှၤလၢအခိၣ်နၢ်လၢအမ့ၢ်မၤတၢ်လၢသုးက့လွံၢ်ပှၤနၢ်ဟူဝဲလီၤ. အဃိသတးန့ၣ်ဒီး ဟးဆဲးလီၤမဲာ်ပိာ်တလံၤထံဖိကီၢ်ဖိဘၣ်က့ၤဝဲ ပှၤဖးပၠးရၣ်ယၤပှၤဘၣ်တဂၤယတနံၤဘၣ်. အကဲဝဲတၢ်အိၣ်ဖှိၣ် သရၣ်ဒိၣ်အစဲးထီအတၢ် ဘၣ်ဃးလၢတၢ်မနုၤလဲၣ်ဖးလီၤပၠးမံၤယတနံၤဘၣ်. အဃိသတးန့ၣ်ဒီး သုသးမၤတၢ်လၢသုပှၤကလုာ်အဂီၢ်ဒီး သုဟးကူၣ်အၢကူၣ်သီက့ၤလီၤတၢ်ဒ်န့ၣ်ဘျီ သုသးမၤဒ်လဲၣ်. သုဟးဆဲးလီၤက့ၤလီၤမဲာ်ပိာ်ဒီး မ့ၢ်ဆဲးလီၤဘျီဒီး ကၠီၤရၣ်ရၣ်ဒၣ် တဂၤဒီးနီၢ်ဆၢၣ်တိၣ်ဂၤဒီး တဲဂၤဒၣ်လၢသုး KTLA ဆဲး, KTLA ဆဲးဘျီဘျီဒီး KNU ဆဲးဘျီဘျီန့ၣ်ဒီး အီလိာ်လီၤသုသးယၤခီယၤခီန့ၣ်ဒီး သုတၢ်အီၣ်တၢ်အီတအိၣ် သုဒုးတၢ်နံၣ်အါလါအါဘျီ သုဖှီၣ်သံယာ်သံ သုနုာ်တအိၣ်ထံတအိၣ်ဒီး သုအီၣ်မ့ၤတအိၣ်အီထံတအိၣ်လီၤဒီး ဆဲးလိာ်လီၤသုသးလၢမဲာ်ပိာ်ယၤခီယၤခီဒီး မ့ၢ်ဘၣ် KTLA ဒီး အီၣ် KTLA, KNU မ့ၢ်ဘၣ် KTLA အမဲာ်ပိာ်ဒီး KTLA အီၣ်ဒီးကၠီၤ KNU န့ၣ် အီလိာ်သုသးယၤခီယၤခီ သုမဲာ်ဆှး သုနၢ်ကၢ်တသ့ဘၣ်, သုကဲမိၢ်ကဲပၢ်ဒီး သုတလီၤဂာ်မိၢ်လီၤဂာ်ပၢ်ဒ်လဲၣ်. ပမ့ၢ်တဲကန့ၣ် ကဘၣ်ဒိဆါရၤကဆီအသ့ၣ်ညါဘၣ်. အဃိသတး နံၣ်သီလါသီလၢပဆၢနၢ်ဟူဃီလၢပပှၤကလုာ်ဃူလိာ်ဖိးလိာ်ဒီး ပာ်ဖျါထီၣ်က့ၤသးလၢ တၢ်ဒီး ဃူလိာ်ဖိးလိာ်က့ၤသးသု တၢ်ထူးတၢ်တီၤဒၣ် ထူတ့လီၤပာ် ယွၤတ့လီၤပာ်ပှၤတၢ် အိၣ်ပာ်ဃုာ်လၢလၢလၢပှဲၤပှဲၤလၢလိၣ်ဒၣ်လၢပနီၢ်ကစၢ်ဒၣ်ဝဲ ပတၢ်ဃူတၢ်ဖိးကအိၣ်လီၤ. နမၤလီၤဒီး KTLA တဲ KNU, KNU တဲ KTLA ဘျီဒီး နၢ်လိာ်သးယၤခီယၤခီဒီး မၤလိာ်လီၤသးယၤခီယၤခီ ခီဖီၣ် KTLA ဒူၣ်ဖိထၢဖိဒီး KTLA မ့ၢ်ဖီၣ်ကဒီးသုဒူၣ်ဖိထၢဖိလီၤ အီလိာ်လီၤသုသးယၤခီယၤခီန့ၣ် လဲၤလိာ်သုပှ့ၤအီၣ်လိာ်သု သူၣ်သုသးဒီး မုၢ်တနံၤဒီး သုကတုၤမူခိၣ်ဘီမုၢ်သု တၢ်န့ၣ်ဒီးတၢ်မ့ၢ်တဂ့ၤလၢဖိဒီး ပၢ်ကဂ့ၤဂီၢ် ပၢ်မ့ၢ်တဂ့ၤဂ့ၤဂီၢ်လၢ ဖိဒီး တဂၤဂၤတဂ့ၤလၢသးမၤကလဲၣ်. တဲဖုဖုသးပဒုးန့ၢ်ထံဒုးန့ၢ်ကီၢ်ဒီး KTLA ဒီးကဒုးန့ၢ်ကီၢ် KNU ဒီးကဒုးန့ၢ်ကီၢ် PC ဒီးကဒုးန့ၢ်ကီၢ် BGF ဒီးကဒုးန့ၢ်ကီၢ် DKBA ကဒုးန့ၢ်ကီၢ် တဖုဖုဒီးတန့ၢ်လၢၤကီၢ်နီဖုဒီး ထံဖိကီၢ်ဖိအိးထီၣ်က့ၤတဘူၣ်လၢၤ ကျၢၤလီၤက့ၤတဘူၣ်လၢၤ ဘၣ်သံဘၣ်ပှၢ်လၢ သုတၢ်အ့ၣ်လိာ်ဆိးက့လိာ်သးအဃိန့ၣ်ဒီး တဘျဲဒံးဧါ ကညီဖိသ့ၣ် သုသးတဆးလၢၤနီတဘျီဧါ. တၢ်ဝဲန့ၣ်တကြၢးလၢၤကီဘၣ်ဧါ. ပဝဲပက့ၤကွၢ်ဒီးဃဲဃဲဒ်တကြၢးလၢၤနီၢ်ကီၢ်ဘၣ် ကြၢးကီလၢဃူလိာ်ဖိးလိာ်လံ. ပျၢ်လိာ်သးတၢ်ကမၣ်ဂၤကဲကဲဒီး ပကဲပှၤကညီန့ၣ် ပအိၣ်မူဝဲတစိၢ်ဖိတလီၢ်ဖိလီၤဒီး ပမ့ၢ်က့ၤကွၢ် ကွဲၤထူဝ့သ့ၣ် ရီယၢၢ်ခ့ၣ် အီၣ်မီၣ်အ့သ့ၣ် တၢ်ဒိၣ်မူသ့ၣ် တီနံသ့ၣ် ယီၢ်နံၣ်သ့ၣ် ပှၤကျါန့ၣ်ဒၣ် နမ့ၢ်က့ၤကွၢ်ပှၤထီၣ်ရူၤရူၤလံဒီး ကွၢ်ဒံးကီတၢ်လၢလၢခံတစိၤ တၢ်စံၣ်စိၤတဲစိၤလၢ ဖိမုၣ်ဖိခွါ ကအိၣ်မူဒီး ကဲဘျုးကဲဖှိၣ်ကီးသုလီၢ်ခံဒီး ကအိၣ်ကီလၢတၢ်စံးထီၣ်ပတြၢၤသု မၤက့ၤလီၤတက့ၢ်အီၣ်အိၣ်ကွၢ်ပူၤ တၢ်မၤဝံၤလီၤတၢၢ်ဂီၤသု တၢ်မၤ သုမၤသးခုလီၤသုဒုၣ်သုဒါဒီး မုၢ်တနံၤသုဒုၣ်သုဒါကအီၣ်လၢအီၣ်ကၠီလီၤသုလီၤတၢ်န့ၣ် အဃိန့ၣ် ကြၢးဆိကမိၣ်က့ၤအီၤဘၣ်ကလံမီၢ်ကညီဖိဧၢ တၢ်အံၤဒီးတၢ်ကီလီၤနီၤ. တဘျီခီဆိကမိၣ်တတဲလၢၤဘၣ် ကွၢ်ဒီးဘၣ်တဲ ကဲပှၤကညီတကလုာ်ဃီဒီး မ့မ့ၢ်အိၣ် မ့တမ့ၢ်တဒူၣ်ဃီတထၢဃီယီဘၣ်ဒီး တတဲညီလၢၤဘၣ် ပဝဲဒၣ် ပမ့ၢ်က့ၤကွၢ်ဒီး ပဟဲအိၣ်ဖဲဘျီ ပကဲလီၤထံကီၢ်ဝဲထံဖိကီၢ်ဖိလံ ပမ့ၢ်တတဲဘၣ်န့ၣ် ပအိၣ်သ့ ပလဲၤမၤတၢ်ပဟဲက့ၤကျိၣ်စ့ဒီး ပကစၢ်တနံၤဂီၢ်တနံၤဂီၢ် မ့တမ့ၢ်တၢ်လၢကဲအလၢအလိၣ်ဘၣ်နာ်က့ဒီး လဲၤခီဖျိအီၤန့ၣ် တၢ်ဘၣ်ယိၣ်ဘၣ်ဘီတအိၣ် တၢ်ပျံၤတၢ်ဖုးတအိၣ်ဘၣ် နာ်က့ဒီး ပပှၤကလုာ်လၢဘၣ်ပျံၤဘၣ်ဖုးအိၣ်လၢအမါ ပပှၤကလုာ်ဘၣ်ဖှီၣ်ဘၣ်ယာ်လၢအမါဘျီဒီး ကဲထီၣ်ဒ်သိးပတၢ်ဘၣ်ဖှီၣ်ဘၣ်ယာ် ပကွၢ်လီၤပသးတမုာ်က့ၤဘၣ် ပကဲပှၤတကလုာ်ဃီန့ၣ် အဃိဒီးပတဲလၢပဒုးအနၢ်စ့ ပမၤအနၢ်စ့တၢ်မၤ နဆဲး KTLA ဘျီဘျီ KTLA ဆဲးနၤဘျီဘျီဒီး ဒ်သိးယတဲမ့ၢ်ကီၢ်န့ၣ် မ့ၢ်ဘၣ် KTLA ဒီး က့ၤယီၤထီၣ်လၢဒၢးဘျီ ကီလီၤဖိမုၣ်ဖိ ကီလီၤဖိခွါ ကီလီၤလံၤ ကီလီၤပှီၢ် ကီလီၤ ဘူးတံၢ်ဆူၣ်မ့ၢ်ဒီး ယဲၢ်လီၤအီၤလၢခူခိၣ်အီၣ်တကိးပှီၤပှီၤလီၤဒီး သုကဒိၣ်ထီၣ်ထီထီၣ်ဒီး သုကတုၤမူခိၣ်ဘီမုၢ် နဘျီဒီး KTLA နာ်က့ KNU မ့ၢ်ဘၣ်သုမဲာ်ပိာ်ဘျီဒီး ကွဲထီၣ်လိာ်သးဒီး မူဒီးကီဒီးပုၢ်ဒီးဝဲၢ်ဒီးဆိၣ်ဒီးမ့ၢ်ဒီး ယဲၢ်လီၤလၢခူခိၣ်အီၣ်သကိးန့ၣ် သုကဲထီၣ်ပှၤကညီအံၤ ယကွၢ်ဘျီဘျီယ ပသ့ၣ်နီၣ်လၢပပၢ်မ့ၢ်အိၣ်တဲက့ၤပှၤ သုကဲထီၣ်ပှၤကညီ သုကဲလီၤတၢ်ဘျဲၣ်တၢ်စဲး တၢ်ဘျဲၣ်တၢ်မိၢ်လီၤ မၤထီၣ်ဘးလီၤပှၤနီၣ်ပျၢၤမံၤပျၢၤလီၤ တၢ်သးခုန့ၣ်မတၤလဲၣ် ဒုၣ်ဒါ ဒုၣ်ဒါ လၢသုကိးလၢဒုၣ်ဒါ သုကိးလၢအနၢ်စံၣ်အနၢ်ယူၤ သုတဲလၢ သုကမၤလီၤပှီၢ်မီၤစိရိၤလၢ မၤအလးမ့ၢ်အီၤလဲၣ်န့ၣ် တၢ်တဒုဃီလၢမၤလီၤပှီၢ်ကန့ၢ်ဧါ နဟီထီၣ်မုၣ်ကီၤလံၢ် နဟံးဃာ်မုၣ်ကီၤလံၢ် နဟီထီၣ်တၢ်နါ နမ့ၢ်လၢတၢ်နါဒၢးမ့ၢ် နဟီနံၣ်နီတဘျီဧါ ဆိကမိၣ်က့ၤ ကညီဖိသ့ၣ်ဧၢ တၢ်အံၤ ကြၢးပာ်သူၣ်ပာ်သးကီဖးယံာ်လံဧါ တၢ်အံၤ ဃူလိာ်ဖိးလိာ်က့ၤသးဘၣ်လံဧါ ပလီၢ်ကီၢ်ကီလၢပပှၤကလုာ်အိၣ်ဃူအိၣ်ဖိးဧါ တၢ်အံၤ ပှၤဒုးတၢ်ဖဲဒၣ်ဒုးသံဒီး ပတဲကီလၢမၤထူရၤ ဒီး မၤထူရၤဒီး သုကမၤမၤထူရၤခါအံၤ လၢဒ်လဲၣ်တကလုာ်လဲၣ်နီၤ ဆိကမိၣ်က့ၤကီမ့ၢ်ထံမီၤတၢ်အံၤ ဒီး အအံၤပက့ၤကွၢ်န့ၣ် ဖးထီၣ်ပၠးပှၤကါ ဘၣ်ဃးလၢ ပသုးရိၣ်မဲခိၣ်ကျၢၢ် ယီၢ်နံၤန့ၣ် ဆှၢဃီၤအကါကွၢ်တၢ်န့ၣ် 13 ခိၣ် 14 ခိၣ် ဒီး တီနံတၢ်ဖဲန့ၣ် ယီၢ်နံၤတၢ်ဖဲန့ၣ် မတၤတၢ်မတၤတၢ်ဒီဒူၣ်ပှၤတဲပၠးပှၤန့ၣ် လၢသုးက့လွံၢ်ထံခံဘၣ်န့ၣ် ကမၤအီၣ်ထူမၤအီၣ်ခဲမၤအီၣ်လၢၢ်မၤအီၣ်လ့ မၤအီၣ်သ့ၣ်ပှၢ်မၤအီၣ်ဝၣ်ပှၢ်ဒီး မၤနးက့ၤလီၤထံဖိကီၢ်ဖိတဲာ်ဒီးလၢပှၤမၤဆူၣ်အီၤဘၣ်ဘျီဒီး ဟးဆဲးလီၤမဲာ်ပူၤဟးဆီၣ်တံၢ်လီၤထံဖိကီၢ်ဖိရုၢ်ရုၢ်န့ၣ် ကညီဖိဘၣ်ကီလံ ဘၣ်ကီလံမး ဘၣ်ကီလံမး ပဆၢနၢ်ဟူကီလၢသုအိၣ်ဃူအိၣ်ဖိးဘၣ်လံ သုထံဖိကီၢ်ဖိမုၢ်လၢ်သုနာ်ဘၣ် ဆၢမုၢ်တၢ်လီၢ်လၢသုအိၣ်ဝဲနီၤ ဒဲကဝီၤနွံဖျၢၣ်ဃိးဖျၢၣ်ခွံဖျၢၣ်တုၤလၢခဲအံၤန့ၣ် တက့ၤနီတဖျၢၣ်ဒံးဘၣ်. ဒီးတၢ်မ့ၢ်ပျၢ်စုဖြါဘျီဒီး သုဖိမုၣ်ဖိခွါဒီးက့ၤလဲၣ် ကီကီဟဲဒီးဟဲတသ့လဲၣ် က့ၤလဲၣ်က့ၤတသ့လဲၣ်ဘျီ သုသးမၤကလဲၣ် သုတသးကညီၤသုပှၤကလုာ် သ့ၣ်တဖၣ် နက့ၤကွၢ်တၢ်ဆါဟံၣ်ပူၤပပာ်လီၤဝဲန့ၣ် အိၣ်လၢတၢ်ဆါဟံၣ်ပူၤ တၢ်ဆီၣ်ထွဲမၤစၢၤတအိၣ်လီၤဒီး လီၤဂာ်ဒ်သိးပှၤသးပှၢ်တဲသ့ၣ်ကတၢၢ်ပျိကတၢၢ် စံၣ်ဖုၣ်ခီၣ်တိကလီၤယပာ်လီၤ ဒ်သိးလီၤပှၤသးပှၢ်ကတိၤဒိတၢ်န့ၣ် ပသးမၤကဲကၠီလဲၣ်နီၤ. တၢ်လၢယအဲၣ်ဒိးတဲန့ၣ်ဒီး လၢတအါတစှၤဘၣ်နီၤ အဝဲအံၤဘၣ်ဃးသုးက့လွံၢ်အတၢ်သဘံၣ်သဘုၣ် ဒီးခိၣ်နၢ်တနီၤလၢအတၢ်မၤကျီအကျီ ဘၣ်ကီလံ ကွၢ်က့ၤကီလၢဖိမုၣ်ဖိခွါ ကွၢ်က့ၤကီပှၤကလုာ်တၢ်မိၣ်န့ၢ်သးလီဒီး ဃူလိာ်ဖိးလိာ်ကီသးလၢအဆိကတၢၢ်ဒီး ထူဒိၣ်ယွၤဒိၣ်ကသးကညီၤကီ သုသုကဘၣ်ဆိၣ်ဆိၣ်ဝဲက့ၤကီ သုထးခိၣ်အီၤသုတဲလၢကညီမိၢ်ဖိကဒိၣ်စိ ဒိၣ်စိလၢယွၤဒိၣ်အဃိ ယွၤဒိၣ်အဃိ ယွၤဒိၣ် အကျဲမ့ၢ်ဒိၣ်စိန့ၣ်ဒီး မုၢ်မဲပူၤဃဲဘၣ်ထံၣ်ကၠိသုနီၤ. နထံၣ်ကၠိပှၤမုၢ်မဲပူၤဃဲဒီးနဒိၣ်စိကနံၤဧါ. တၢ်နဟဲဟံးထီၣ်သုဟံးထီၣ်သံၣ်ဟံးထီၣ် ပဒိၣ်ဟံးထီၣ်ပှၢ်ဟံးထီၣ် သရၣ်ဟံးထီၣ်သမါဒီးဟဲထီၣ်ခီဖျိလၢထံဖိကီၢ်ဖိလီၤ အဲၣ်ဆိကမိၣ်က့ၤကီမးနီၤ. အဃိသတးန့ၣ် နမ့ၢ်ဒိၣ်စိလၢယွၤဒိၣ်အကျဲဒီး မုၢ်မဲပူၤဃဲဘၣ်ထံၣ်ထွဲလီၤ. နမ့ၢ်တထံၣ်ပှၤမုၢ်မဲပူၤဃဲဘၣ်ဒီး မုၢ်လၢ်လၢသုကဒိၣ်စိတဂ့ၤမး တၢ်န့ၣ် ယအဲၣ်ဒိးတဲအါဒံးလီၤ. ဘၣ်ဆၣ်နာ် ယမ့ၢ်တဲဒီးခဲကလဲၤပူၤလဲၤပူၤအံၤလဲၤပာ်ဝံၤအဃိဒီး ယတဲဘၣ်စၢၤထဲအံၤနီၤ. ဒီးကစၢ်ယွၤကဆိၣ်ဂ့ၤကီယပှၤကလုာ်လၢအဆိကလ့ ခိၣ်နၢ်ဒိၣ်ပှၤလၢအဆံးကတၢၢ် ထံဖိကီၢ်ဖိပှၤလၢအဆံးကတၢၢ် သုမ့ၢ်ပှၤလုၢ်ဒိၣ်ပှ့ၤဒိၣ်ကိးဂၤဒဲး KTLA အရ့ဒိၣ် KNU အရ့ဒိၣ် PC အရ့ဒိၣ် DKB အရ့ဒိၣ် BG အရ့ဒိၣ် ပမ့ၢ်ကညီဖိဒ်သိးသိးပှၤမူတစိၤလီၢ်လီၤ. ကွၢ်က့ၤကီတၢ်လၢပှၤလၢခံသ့ၣ်တဖၣ်အဂီၢ်နီၤ ပှၤတစိၤလဲၤပှၤတစိၤဟဲအသိးဒီး အိၣ်သူၣ်ထီၣ်ကီလၢတၢ်မုာ်တၢ်ခုၣ် သူၣ်ထီၣ်လၢတၢ်အဲၣ်တၢ်ကွံ ပျၢ်လီၤဝဲတၢ်လၢအဆၢဒီး ထိၣ်လီၤကစှၤကီဒီးဃူလိာ်ဖိးလိာ်က့ၤသးန့ၣ်မ့ၢ် တံသုးက့ယဲၢ်တၢ်မုၢ်လၢ်ဆၢထံၣ်ဆၢနၢ်ဟူ ဒီးမုၢ်တနံၤဆၢမၤလၤကပီၤဘၣ်စ့ၢ်ကီး ကညီတၢ်သဘျ့အမုၢ်နံၤ လၢနီၢ်တယၢ်တဘ့ၣ်ဃီအဖီလာ်လၢပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ဒီးတၢ်သူၣ်ခုသးခုန့ၣ်မ့ၢ်ပတၢ်ဆၢမုၢ်လၢ် လၢစိၤဆၢကတီၢ်လၢ ပစိၤဆၢကတီၢ်ခဲအံၤ လၢနစိၤဆၢကတီၢ်ခဲအံၤန့ၣ်လီၤ. တၢ်အါတစှၤထဲအံၤ ယွၤဆိၣ်ဂ့ၤဘၣ် ယပှၤကလုာ်ဒိၣ်ပှၤလၢဆံးကတၢၢ် တဂၤဒီးကိးနီၢ်ဂၤဒဲးတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုး.